တနံၤညါအံၤ မ့ၢ်ဝဲဒၣ်လါစဲးပထ့ဘၢၣ် 26 သီ 9 လါဝဲ 2024, ဒီးမ့ၢ်ဝဲဒၣ် မုၢ်လွံၢ်နံၤ, အဃိသတးန့ၣ်ဒီး သးအိၣ်ဆၢဂ့ၤဆၢဝါယပှၤကလုာ်ကညီဖိ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ် တၢ်လီၢ်သကုၤဆးဒး ဒီးသးအိၣ်ဆၢဂ့ၤဆၢဝါဘၣ်လၢသုကပှဲၤဒီးဂံၢ်ဘါနီၢ်ခိ ပူၤဖျဲးကယဲၢ်တၢ်ခိၣ်ကၠူနၢ်အံၣ်တၢ်မဲအၢပျ့ၤသွဲ တၢ်လၢယပှၤကလုာ်ကီၢ်သူလ့ၤဖိဖိခွါတူၢ်တနံၤခီၣ်သ့သ့ၣ်တဖၣ် ကပူၤဖျဲးလၢ်ဘၣ်တဂၤဒီးကိးနီၢ်ဂၤဒဲး ဒိၣ်ပၢၢ်လၢအဆံးကတၢၢ်န့ၣ်တက့ၢ်. ခဲအံၤကွဲမုာ်ဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိလၢ ယိၤလဲၣ်ထူညူ ဒီးမ့ၢ်ဝဲဒၣ်တၢ်ဟ့ၣ်ခီဟ့ၣ်နီၤတၢ်ထံၣ်, တၢ်ဟ့ၣ်ခီဟ့ၣ်နီၤတၢ်ကွၢ်, တၢ်ဟ့ၣ်ခီဟ့ၣ်နီၤတၢ်ကနၣ် အဃိသတးန့ၣ်ဒီး လၢတၢ်ထံၣ်အဖီခိၣ်န့ၣ်ဒီး ဘၣ်သ့ၣ်သ့ၣ်တမ့ၢ်သုတၢ်ထံၣ်ဘၣ်, လၢတၢ်ဆိကမိၣ်အဖီခိၣ်န့ၣ် ဘၣ်သ့ၣ်သ့ၣ်သုတၢ်ဆိကမိၣ်တမ့ၢ်ဘၣ်. ဒီးမ့ၢ်မ့ၢ်ဂ့ၤ တမ့ၢ်မ့ၢ်ဂ့ၤ, တၢ်လၢအကမၣ်လၢပတၢ်စံးတၢ်ကတိၤမ့ၢ်အိၣ်, ဒီးမ့ၢ်လီၤဖျဲၣ်လီၤဟိမ့ၢ်ဂ့ၤ, မ့ၢ်ကမၣ်မ့ၢ်ဂ့ၤ, ဒီးမ့ၢ်တဖိးလိာ်ဆံးဒ့ဒီးသုတၢ်မုၢ်လၢ်ကွၢ်စိမ့ၢ်ဂ့ၤဒီး ပဃ့ကညးဆိဘၣ်ပမိၢ်ပၢ်သရၣ်သမါပုၢ်ဖိဝဲၢ်ဖိပခိၣ်ပနၢ်သုးဒူသုးမုၢ်ဒိၣ်ပၢၢ်လၢအဆံးကတၢၢ် ကကွၢ်ပာ်ဘၣ်တံၤသုးကယဲၢ်အတၢ်ဂံၢ်စၢ်ဘါစၢ် အတၢ်လီၤတူာ်လီၤကာ်လၢအတၢ်ဟ့ၣ်ခီဟ့ၣ်နီၤတဘျီညါအံၤန့ၣ် မ့ၢ်ပတၢ်ဃ့ကညးဆိဘၣ် မိၢ်ပၢ်သရၣ်သမါခိၣ်နၢ်သုးလ့ခ့သးပှၢ်သုးဒူသုးမုၢ်ဒိၣ်ပၢၢ်လၢအဆံးကတၢၢ်တဂၤကိးနီၢ်ဂၤဒဲးန့ၣ်လီၤ. ဒီးတနံၤညါအံၤ တၢ်လၢယအဲၣ်ဒိးတဲ ယတၢ်ကွၢ်ယတၢ်ကနၣ် ဒီးယတၢ်တဲအခိၣ်တီန့ၣ် ယအဲၣ်ဒိးတဲယၤလီၤ. လၢထါဖိတယုၢ်တဲဝဲဒၣ်လၢ တဖုတဖုထိၣ်သံၣ်ပူၤ မ့ၢ်ယူၤထီၣ်ပြူၤစၢၤလီၤပြူၤ, ထိၣ်သီသံၣ်ဒီးကးကးရံ မ့ၢ်ယူၤပကွၢ်ထွဲလိာ်ပခံနီၤ. ဒီးပထံၣ်ဘၣ်လၢမုၢ်မဆါတနံၤအံၤ တၢ်သၣ်ဝံၤလီၤဒိ ဒီးတၢ်ကီတၢ်ခဲ ဒ်ပှၤသးပှၢ်တဲတၢ်ကးလူၤထွဲလိာ်အခံ ဒီးတၢ်ဆၢကတီၢ်တုၤဝဲလၢမုၢ်မဆါတနံၤအံၤ လၢတၢ်ကီတၢ်ခဲအိၣ်ထီၣ်ဝဲလၢပပှၤကလုာ်အတၢ်အိၣ်မူအိၣ်ဂဲၤအတၢ်အိၣ်တၢ်ဆိးအလီၢ်, ဒီးလၢဟီၣ်ခိၣ်ဖိအဖီခိၣ်အံၤန့ၣ် အါမးလီၤ. ပထံၣ်ဘၣ်လၢမုၢ်မဆါတနံၤ ဒူတဘၣ်လီၢ်ဆှါတဘၣ်ကျဲလၢၤဘၣ်. အဃိသတးန့ၣ် သးအိၣ်တဲကါအံၤနီၤ, နီၣ်ဂံၢ်တၢ ဒီပုၢ်ဒီဝဲၢ် ပုၢ်ဖိဝဲၢ်ဖိလၢကွၢ်တၢ်ကနၣ်တၢ်ခဲလၢာ်သ့ၣ်သ့ၣ်ဧၢနီၤ, မ့ၢ်ဝဲစိၤလဲၤထီၣ်လဲၤထီလီၤနီၤ. ပကထံၣ်ဒီး ပကထံၣ်ဘၣ်ပကနၢ်ဟူဘၣ် လၢတၢ်အိၣ်ဝဲအါမံၤ တၢ်ပၢၢ်ထီၣ်ဝဲအါမျိုး ပၢၢ်ထီၣ်အါမံၤဂ့ၤမ့ၢ်ဂ့ၤ အါမျိုးမ့ၢ်ဂ့ၤ ဒ်သိးလုၢ်ဖိထါဖိတဲမ့ၢ်ကလီၤ, ထိၣ်သီသံၣ်ဒီးကးကးရံ မ့ၢ်ယူၤကွၢ်ထွဲလိာ်ခံ, တဖုတဖုထိၣ်သံၣ်ပူၤ မ့ၢ်ယူၤထီၣ်ပြူၤစၢၤလီၤပြူၤအဃိန့ၣ်ဒီး ပပှၤကလုာ်တနီၤအိၣ်လၢတၢ်ဖှီၣ်တၢ်ယာ် တၢ်ကီတၢ်ခဲ တၢ်သံတၢ်ပှၢ် တၢ်ဟီၣ်တၢ်ယၢၤ တၢ်သၣ်ဝံၤလီၤဒိ ဒီးတၢ်ကးလူၤထွဲလိာ်အခံလၢမုၢ်မဆါတနံၤအံၤ လၢထံကနိကလံၤသီၣ်ဂီၤ ဟီၣ်ခိၣ်န့ဆၢၣ် တၢ်တဘၣ်လီၢ်ဘၣ်စး တၢ်စူၢ်တၢ်ကိၢ်တၢ်ဂီၤ တဘၣ်လီၢ်ဘၣ်စးအဃိန့ၣ်ဒီး ပထံဖိကီၢ်ဖိန့ၣ် ဘၣ်ကွၢ်ဆၢၣ်မဲာ်တၢ်အါမံၤ ခီဖျိလၢထံလီၢ်ကီၢ်ပူၤ တၢ်တဲလိာ်ဃိလိာ် ထံရူၢ်ကီၢ်သဲး တၢ်ဂံၢ်တၢ်ဘါ တၢ်ဒုးတၢ်ယၤ တၢ်ဘၣ်ဖှီၣ်ဘၣ်ယာ်ဟဲပၢၢ်ထီၣ်ဝဲလၢကျဲအဘိဘိလီၤ. အဃိသတးန့ၣ်ဒီး ပတဂၤလၢပလီၢ်ဒီးပတဂၤလၢပသနၢၣ် ဒီးတဂၤလၢပမၤသ့အလီၢ် ပမၤသ့လီၢ်မ့ၢ်ဂ့ၤ ဒီးပကမၤ ဒီးပမၤမ့ၢ်တသ့ကျါဒီး ပကဘါထုကဖၣ်လိာ်အဂီၢ် ဒီးဟ့ၣ်ဂံၢ်ဘါလိာ်သးန့ၣ် မ့ၢ်ပတၢ်မုၢ်လၢ်ဒိၣ်အါလီၤ. တၢ်ဆၢကတီၢ်ခဲအံၤ နမ့ၢ်က့ၤကွၢ်လၢ social media အံၤဒီး ပမ့ၢ်တဲတၢ်တဘျီခီန့ၣ်ဒီး ပထံၣ်ဘၣ်လၢပဒီပုၢ်ဒီဝဲၢ်အါဂၤ comment ပှၤ ဒီးဒိပှၤလၢထွံၣ်လၢထီ နာ်က့တဘၣ်နီတမံၤဘၣ်. တၢ်လၢပှၤတညီတဂၤန့ၣ်ဒီး မိၢ်လုၢ်အဖိထိၣ်ဝံထံဒီး ဖိအါဂၤတၢ်တ့အီၤမ့ၢ် ဒီးသးဖိသၣ်သးအီၣ်တအ့ဒီး ဆိကမိၣ်တၢ်တလၢာ်တက့ဘၣ်ဒီး ဆိကမိၣ်တၢ်တဖှံတဝၣ် ဆိကမိၣ်တၢ်တကူလံာ်ကူလၢ် ဆိကမိၣ်တၢ်ထီအိၣ် ဆိကမိၣ်တၢ်ဖုၣ်အိၣ်တၢ်တဂ့ၤဒီး ပပာ်ဒ့ၣ်ပာ်ကမၣ်တသ့ဘၣ်. ဒီးဒိၣ်န့ၢ်အါန့ၢ်န့ၣ် ပစံးဘျုးဘၣ်က့ၤဒီး ပဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိသ့ၣ်တဖၣ်လၢ ပတဲတၢ်ပဟ့ၣ်ခီဟ့ၣ်နီၤတၢ် မ့တမ့ၢ်တၢ်လၢတၢ်ပှဲၤ မ့တမ့ၢ်တၢ်ဒိၣ်တၢ်ယိာ် မ့ၢ်တကဲထီၣ်တၢ်ဘျုးတၢ်ဖှိၣ်တၢ်ဂံၢ်တၢ်ဘါဒၣ်လဲာ်နာ်က့ဒီး ပသ့ၣ်ညါလၢပုၢ်ဝဲၢ်တနီၤန့ၣ် နာ်စၢၤပှၤတဆံးတက့ၢ်. ဒီးနာ်ကွၢ်ဝဲတဘျီဒီး comment လီၤပှၤလၢ ဒိပှၤလၢထွံၣ်လၢထီ ဒီးဒိပှၤလၢကျဲအါဘိနာ်က့ ပပာ်ဒ့ၣ်ပာ်ကမၣ်ဘၣ်နီၤ. ဒ်သိးပတဲထါဖိမုၢ်ကလီၤ မိၢ်လုၢ်အဖိထိၣ်ဝံထံဒီး ဖိအါဂၤတၢ်တ့အီၤမံၤလီၤ. ပစံးဘျုးဘၣ်သုဒိၣ်မး လၢသုကနၣ်ဒီးသု comment ဖိသ့ၣ်တဖၣ် မ့တမ့ၢ်တၢ်လၢတၢ်ပှဲၤ မ့တမ့ၢ်တၢ်မၤမုာ်ပသးဘၣ်ဆၣ်နာ်က့ဒီး ပသးမုာ်ကစီဒီလီၤ. မ့ၢ်တၢ်ဂ့ၤလီၤ. ပှၤအါဂၤန့ၣ်ဒီးကဘၣ်ဟ့ၣ်ထီၣ်တၢ်ထံၣ်ဂၤမံၤဂၤမံၤလီၤ. ပကဟ့ၣ်ထီၣ်တၢ်ထံၣ်တခါဃီတမျိုးဃီဒုတမ့ၢ်ဘၣ်. ဆီတဒူၣ်ဃီလၢအဖးထီၣ်အမိၢ်ပှၢ်မ့ၢ်တသူဒၣ်လဲာ် အဖးကၠီမ့ၢ်တသူဒၣ်လဲာ်န့ၣ်ဒီး ဖိနာ်က့ဖးထီၣ်လၢအသူအိၣ်ဝါအိၣ် ပာ်စုၣ်ပာ်ကါအိၣ်လီၤ. နာ်က့ဒ်န့ၣ်သိး ဖိအါဂၤဒီးတၢ်ကတ့အီၤမံၤလီၤ. ဒီးကထံၣ်တၢ်အါမျိုးလီၤ. ဘၣ်ဆၣ်နာ်က့ဒီး ပထံၣ်ဘၣ်လၢပပှၤကလုာ်ကညီန့ၣ် မ့ၢ်တဲလိာ်သးဒ်လဲၣ် တဲလိာ်ဃိလိာ်သးဘၣ်ဆၣ်နာ်က့ဒီး ပမ့ၢ်က့ၤကွၢ်လၢတၢ်သူၣ်က့သးကညီၤ တၢ်ဆီၣ်ထွဲမၤစၢၤလိာ်သးဘၣ်န့ၣ် ဘၣ်တအိၣ်စ့ၢ်ကီးဒီးတၢ်ဒူၣ်တၢ်ဆၢဘၣ်ဒီး အဃိပသးခုဒိၣ်မးန့ၣ်လီၤ. ဒီးတတီၤဃီပဆၢဂ့ၤဆၢဝါဘၣ်က့ၤ ပဒီပုၢ်ဒီဝဲၢ်မိၢ်ပၢ်သရၣ်သမါလၢကွၢ်စၢၤပှၤတၢ်သ့ၣ်တဖၣ် ဟ့ၣ်ဂံၢ်ဘါပှၤသ့ၣ်တဖၣ် ဆီၣ်ထွဲပှၤသ့ၣ်တဖၣ်လၢတၢ်ဆီၣ်လီၤစုမုၢ်ကျၢၤဖိ comment ဖိအဃိဒီး ပစံးဘျုးသုဒိၣ်ဒိၣ်အါလီၤ. သုစုဖိလၢသုဆီၣ်လီၤ, သုမဲာ်ဖိလၢသုကွၢ်ဒီး သုနၢ်ဖိလၢသုကနၣ်အံၤ, သုကဘၣ်ဆိၣ်ဂ့ၤဆိၣ်ဝါဂ့ၤလၢကစၢ်ယွၤအသးတဖၣ်အဆၣ် တုၤလၢတၢ်လၢတၢ်ပှဲၤတစု, ဒီးသုဖိမုၣ်ဖိခွါကဆ့ၣ်နီၤဘၣ်လၢတထံအလီၢ်မံ စီၤပၤအလီၢ်မံ, ဒီးကကဲထီၣ်ဘၣ် ကဆ့ၣ်နီၤဘၣ်လၢနူၢ် ကဆ့ၣ်နီၤဘၣ်လၢစီၤ, ဆၢထၢၣ်ကအီၣ်ဘၣ် ဆ့ၣ်နီၤကအီၣ်ဘၣ် ကအီၣ်ကုၢ်အီပှဲၤ, မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်, ဒီးကအိၣ်ကဲအိၣ်ခိးကကဲပုၢ်ကဲလံၤ တဂၤဒီးကိးနီၢ်ဂၤဒဲးလီၤ. လၢသုဖိစိၤလံၤစိၤတဂၤဒီးကိးနီၢ်ဂၤဒဲး မ့ၢ်ပတၢ်ဆၢမုၢ်လၢ်, ဒီးပတၢ်ဆၢဂ့ၤဆၢဝါဘၣ်ဒီပုၢ်ဒီဝဲၢ်မိၢ်ပၢ်သရၣ်သမါ ပုၢ်သူၣ်ဒူသူၣ်မှံ သ့ၣ်တဖၣ်လၢအကွၢ်စၢၤပှၤ ပှၤဒိၣ်ပှၤလၢအဆံးကတၢၢ်သ့ၣ်အဃိန့ၣ်လီၤ. ဒီးဒ်န့ၣ်အသိး တၢ်လၢယအဲၣ်ဒိးတဲခဲအံၤန့ၣ် ဒ်သိးပတဲတၢ်မ့ၢ်ကအခီၣ်ထံးလၢ တၢ်ကီတၢ်ခဲအိၣ်ဆၢကတီၢ်ခဲအံၤအါမး ဒီပုၢ်ဒီဝဲၢ်သ့ၣ်နီၣ်လိာ်သးလၢတၢ်ထုကဖၣ်, ဒီးပာ်ဖှိၣ်ပာ်တံၤစ့ၢ်ကီးသုတၢ်ဘျုးတၢ်ဖှိၣ် ဖဲသုမၤန့ၢ်မၤသ့နီၤ, ပထံၣ်ဘၣ်စးထီၣ်လၢသုးက့ 1 တုၤလီၤလၢသုးက့ 7, ဒီးပထံၣ်ဘၣ်လၢထံကီၢ်လၢပအိၣ်ဖျဲၣ်အပူၤဒီတဘ့ၣ်စးထီၣ်လၢ ဝ့ၢ်တကူၣ် ဘါတလ့ ပကိ တၢ်လီၢ်တတီၤဂ့ၤဒီတီၤဂ့ၤ ပဒီပုၢ်ဒီဝဲၢ်လၢတၢ်ကိးသ့ၣ်တဖၣ်န့ၣ် နးဒိၣ်မး, ဘၣ်တၢ်မၤဃံမၤစၢၤအီၤလၢကျဲဘိဘိ လၢတၢ်ဃ့ၢ်ထီၣ်ခါလီၤမ့ၢ်ဂ့ၤ ဒီးတတီၤဃီဒီးလၢတၢ်စူၢ်တၢ်အုၣ်မ့ၢ်ဂ့ၤ ဘၣ်သးဝံၤလီၤဒိ ဘၣ်သံဘၣ်ပှၢ်အိၣ်အါမးနီၤ. အဃိန့ၣ် ပကသ့ၣ်နီၣ်လိာ်သးလၢတၢ်ထုကဖၣ် ပကထုးထီဒီးပယူၢ်ပပျၢ် တတဲာ်ဧိၤတထါဧိၤတန့ၢ်ဘၣ်နီၤ. ဒီးပဘၣ်စံးဘျုး ဒ်တၢ်တံတၢ်တီကစၢ်လၢပာ်မူဒံးနၤ ပာ်မူဒံးပှၤ လၢအတဒုးကဲဒံးပှၤလၢဟီၣ်ခိၣ်ကမိၣ်ဘၣ်, ဒုးထွဲဒံးပခီၣ် ဒုးထံၣ်ဘၣ်ဒံးပှၤလၢအစုတၢ်ဘၣ်တ့ဃံဃံလၤလၤဒံးအဃိဒီး ပစံးဘျုးဘၣ် အရ့ဒိၣ်ကတၢၢ် အဒိၣ်အါကတၢၢ်လၢပဘၣ်စံးဘျုးတၢ်တံတၢ်တီကစၢ်န့ၣ်လီၤ. ပကဲပှၤကညီအံၤ ပကထုးထီပယူၢ်ပပျၢ်ထဲတတဲာ်ဧိၤတထါဧိၤတန့ၢ်ဘၣ်. တၢ်ခဲလၢာ် တၢ်မ့ၢ်တဘၣ်ထူသး တၢ်မ့ၢ်တဘၣ်ယွၤသးန့ၣ်ဒီး ပမၤနာ်က့ဒီး ဒ်သိးလၢပှၤသးပှၢ်တဲလီၤ, ကီၢ်က့တရ့ဆီမံၤဘၣ်တ့ နဂဲၤပျုၢ်နာ်က့လီၤတလ့ဘၣ်နီၤ. ပမ့ၢ်တမ့ၢ်လၢထူသးကညီၤပှၤ ယွၤသးကညီၤပှၤ တၢ်ဘၣ်တ့ကစၢ်သးကညီၤပှၤန့ၣ်ဒီး တမ့ၢ်တၢ်ညီလၢပဂီၢ်ဘၣ်. ပကျိၣ်ပစ့အိၣ်ဒၣ်လဲာ်န့ၣ်ဒီး တမ့ၢ်တၢ်ပကျိၣ်ပစ့လၢအအုၣ်က့ၤခီၣ်က့ၤပှၤသ့န့ၣ်ဘၣ်. တၢ်လၢအအုၣ်က့ၤခီၣ်က့ၤပှၤဒီးတၢ်လၢအကကဲဘျုးက့ၤလၢပတၢ်အိၣ်မူခဲကနံၣ်အဂီၢ်န့ၣ် မ့ၢ်ဒၣ်တၢ်လၢပမၤဘူၣ်မၤတီၢ်တၢ်န့ၣ်လီၤ. ဖဲပမၤဘူၣ်ဘၣ်တီၢ်တၢ်န့ၣ်ဒီး မ့ၢ်ဒၣ်တၢ်တခါလၢပကတီၤဃာ်က့ၤပတၢ်အိၣ်မူလၢခဲကနံၣ်အဂီၢ်လီၤ. တမ့ၢ်လၢပဟံၣ်ပှၤတဂၤန့ၣ်ဒီး ပှၤဂၤကဒိၣ်ထီၣ်ထီထီၣ်ဒီးကကွၢ်ကပာ်ပှၤ ကလဲၤကပာ်ပှၤတမ့ၢ်ဘၣ်. မ့မ့ၢ်တခီ တၢ်လၢပဟ့ၣ်အါမ့ၢ်ဂ့ၤ စှၤမ့ၢ်ဂ့ၤ မ့ၢ်ဒၣ်တၢ်တခါလၢပနီၢ်ကစၢ်က့ၤပာ်ဖှိၣ်လၢတၢ်ထီၣ်အံၤတသ့ တၢ်ဟုၣ်တၢ်ဘျၣ်တသ့အလီၢ်လီၤ. ပကဘၣ်သ့ၣ်ညါအီၤဒ်န့ၣ်မး ဒီပုၢ်ဒီဝဲၢ်နီၤ. အဝဲန့ၣ်တၢ်တခါ ဒီးတၢ်ခံခါတခါမ့ၢ်ကယတဲ ပဃ့ကညးဘၣ်ပဒီပုၢ်ဒီဝဲၢ်မိၢ်ပၢ်သရၣ်သမါပုၢ်ဖိဝဲၢ်ဖိန့ၣ်ဒီး ပအဲၣ်ဒိးလၢလဲၤနုာ်လီၤကွၢ်ဝဲဒၣ် ပသရၣ် ရှါနံၤ အ YouTube channel ပူၤ, အ YouTube channel မ့ၢ်ဝဲဒၣ်လၢ ကီၢ်သူလ့ၤ Direction Reconciliation Channel အပူၤ, ဒီးပကထံၣ်ဘၣ်လၢအဝဲန့ၣ်မ့ၢ်ပှၤတဂၤလၢဃုသ့ၣ်ညါက့ၤမိၢ်ပၢ်ဖံဖုလုၢ်လၢ်သကဲးပဝး မိၢ်ပၢ်ဖံဖုလုၢ်ဖိထါဖိ စံၣ်စိၤနုာ်သ့ၣ်တဖၣ်, ဒီးပကွဲမုာ်စ့ၢ်ကီးဒီပုၢ်ဒီဝဲၢ်မိၢ်ပၢ်သရၣ်သမါ သူၣ်ဒူသးမှံဒိၣ် ပလၢဆံးကလဲၤနုာ်လီၤကွၢ်သကိးဝဲဒၣ် ပသရၣ်ရှါနံၤအ YouTube channel ဒ်ပတဲမ့ၢ်က မ့ၢ်ဝဲကီၢ်သူလ့ၤ Direction Reconciliation အ YouTube channel န့ၣ် မ့ၢ်စ့ၢ်ကီးပှၤတဂၤလၢပာ်ဖျါထီၣ်ဝဲဒၣ်ကညီအတၢ်စံၣ်စိၤတဲစိၤ ဒီးဃုသ့ၣ်ညါက့ၤဝဲလံာ်လဲၢ် မိၢ်ပၢ်ဖံဖုလုၢ်လၢ်ထူသနူအတၢ်စံၣ်စိၤတၢ်လုၢ်ဖိထါဖိတၢ်ကွဲးနီၣ်ကွဲးဃါသ့ၣ်တဖၣ်, ဒီးပမ့ၢ်က့ၤနုာ်လီၤန့ၣ်ဒီး ပကသ့ၣ်ညါက့ၤပတၢ်စံၣ်စိၤတဲစိၤ ပကသ့ၣ်ညါက့ၤပတၢ်ဟဲလီၤစဲၤလီၤသွဲၣ်, ပကဟဲထံၣ်က့ၤမိၢ်ပၢ်ဖံဖုအတၢ်မုၢ်လၢ်ကွၢ်စိ အတၢ်ပညိၣ် တၢ်ပာ်သး အတၢ်ဘိးဘၣ်သ့ၣ်ညါ အတၢ်ဘိးဘၣ်ထီၣ်ဟူ အတၢ်ဒုးပလီၢ်အဖိဖိခွါလၢစိၤဆၢကတီၢ်ခဲအံၤ, ဒီးမ့ၢ်ဝဲ တၢ်လၢအဝဲလုၢ်ဖိထါဖိသ့ၣ်တဖၣ် ဒ်ပမိၢ်ပၢ်ဖံဖုစံၣ်စိၤနုာ်သ့ၣ်တဖၣ်ဒီး နၢ်ပှၤန့ၣ် ပအိၣ်ဘၣ်လၢအပူၤခဲအံၤ ပတုၤဘၣ်လၢအကျဲခဲအံၤ, ဒီးမ့မ့ၢ်သ့ၣ်သူဘၣ်ဆၣ်န့ၣ် ပဒဲးဘၣ်ခဲအံၤ ပအီၣ်ဘၣ်ခဲအံၤအဃိသတးန့ၣ်ဒီး ပကသ့ပာ်သူၣ်ပာ်သးတက့ၢ်နီၤ. ပှၤသးပှၢ်တဲပအီၣ်သ့ၣ်န့ၣ် ပဘၣ်သူကွၢ်သ့ၣ်ထံနီၤ. ပှၤကညီန့ၣ် အဂ့ၤအဝါနဘၣ်သ့ၣ်ညါလၢ နဘၣ်ကွၢ်လၢအတၢ်ပာ်ဖျါ အတၢ်စံးတၢ်ကတိၤ ဒီးအတၢ်ကွဲးတၢ်လဲၤသ့ၣ်တဖၣ်နီၤ. အဃိန့ၣ် ပကလဲၤနုာ်လီၤနာ်သကိးအီၤဖဲန့ၣ်နီၤ, နကထံၣ်ဘၣ်ဖဲန့ၣ်လီၤ. ဒီးအဝဲန့ၣ်မ့ၢ်တၢ်တခါ ဒီးတၢ်ခံခါတခါန့ၣ် ယအဲၣ်ဒိးတဲကအံၤ မိၢ်ပၢ်သရၣ်သမါပုၢ်ဖိဝဲၢ်ဖိဧၢနီၤ, တၢ်အိၣ်သးခဲအံၤန့ၣ်ဒီး ပမ့ၢ်က့ၤကွၢ်ဒ်သိး မၤကယတဲသကိးဘၣ်တၢ်ဒီး သရၣ်ဒိၣ်အဲၣ်လီၤလး, ဒီးပသရၣ်ဒိၣ်အဲၣ်လီၤလးန့ၣ် မ့ၢ်စ့ၢ်ကီးသရၣ်တဂၤလၢအဝဲကတဲတၢ်ကစုဒုဖိ, ဒီးမ့ၢ်စ့ၢ်ကီးပှၤတဂၤလၢလဲၤတၢ်လၢသူၣ်ဂံၢ်သးကျိၤ မ့ၢ်သရၣ်ဒိၣ်တဂၤလၢ အကဒုလီၤတံၢ်ဂ့ၤမးလီၤ ပမ့ၢ်က့ၤကွၢ်န့ၣ်, ဒီးအဝဲန့ၣ်တဲသကိးဘၣ်တၢ်ဒီးယၤမၤကနီၤ အဝဲပတဲလဲၣ်, တၢ်လၢပမၤခဲလၢာ်န့ၣ် ပတဘၣ်ဆိကမိၣ်လၢပဂံၢ်ပဘါအဃိပမၤတဂ့ၤ, ဒီးလၢပဘါထုကဖၣ်လၢပှၤဆူးပှၤဆါအဂီၢ်န့ၣ်ဒီး မ့ၢ်ဟဲလၢပတၢ်ဃ့ကညးဖီခိၣ် ပှၤဆူးပှၤဆါမ့ၢ်ဘျါန့ၣ်ဒီး ပတဘၣ်ဆိကမိၣ်ဒိၣ်လီၤပသးလၢပမ့ၢ်တၢ်တမံၤမံၤလၢ ကစၢ်ယွၤတၢ်ပီးတၢ်လီဒိၣ်ဒိၣ်မုၢ်မုၢ်တဂ့ၤနီၤ. တၢ်မၤဘျါတၢ်ခဲလၢာ်န့ၣ် ပမ့ၢ်ဃ့ဖဲလဲၣ်ဃ့ဃ့န့ၣ် မ့တမ့ၢ်လၢကထူမၤဘျါယွၤမၤဘျါန့ၣ်ဒီး အကဲထီၣ်လိၣ်ထီၣ်ဝဲသ့ဘၣ်. တၢ်ခဲလၢာ်န့ၣ် ပကဘၣ်ပျဲကစၢ်ယွၤလၢကဒိးဘၣ်တၢ်လၤတၢ်ကပီၤ တၢ်စံးထီၣ်ပတြၢၤလၢနၢ်ပှၤပဃိလီၤ. အဝဲဒီးတဲတၢ်န့ၣ်ဒီး ယကနၣ်ဒီးကဲထီၣ်တၢ်ဂံၢ်တၢ်ဘါ, အဃိသတးန့ၣ်ဒီး မုၢ်မဆါတနံၤအံၤ တၢ်မၤအသးလၢဟီၣ်ခိၣ်တဖျၢၣ်အံၤအဖီခိၣ်န့ၣ် အပူၤကွံာ်ဒ်သိးတံသုးက့ယဲၢ်တဲလံ, တမ့ၢ်လၢ ထူယွၤ စံၣ်ညီၣ်ပှၤဟီၣ်ခိၣ်ဖိဘၣ်, မ့ၢ်ဒၣ်ပှၤဟီၣ်ခိၣ်ဖိကဒဲကဒဲ ထံၣ်ဝဲဒၣ်ယွၤအစုတၢ်ဘၣ်တ့လၢဟီၣ်ခိၣ်တဖျၢၣ်အံၤအဖီခိၣ် ဒ်တၢ်မဲတၢ်မါ လၢၢ်ဧိၤလ့ဧိၤ ထံနၢ်ထံကျိ တၢ်ထူးတၢ်တီၤလၢဟီၣ်ခိၣ်လၢထူတ့လီၤယွၤတ့လီၤ, ဘၣ်မနုၤပတဲထူတ့လီၤယွၤတ့လီၤလဲၣ်န့ၣ်ဒီး ပဟဲအိၣ်ဖျဲၣ်လီၤန့ၣ် ပတဟဲကၠီၣ်ဒီးသုးမုၢ်ဝၣ်ဘိ, ပတဟဲကၠီၣ်ဒီးဃဲၣ်ဒီးကျး, ပတဟဲဝံဒီးလၢၢ်, ဟဲဝံလဲၤဒီးလ့, ဟဲဝံဒီးထံ, ဟဲဝံဒီးနိနီတဂၤဘၣ်. ပဟဲဘ့ၣ်ဆ့လီၤ. ပဟဲထီၣ်တၢ်, ပဟဲတုၤလၢပလိၣ်ထီၣ်ဖးထီၣ် ပသ့ၣ်ညါတၢ်န့ၣ် ပဖီၣ်ထီၣ်တၢ်ကိးခါဒဲးန့ၣ် မ့ၢ်တၢ်လၢအအိၣ်ကတီၤဃာ်တၢ်လၢပဂီၢ်လၢပှၤထူတ့လီၤပာ် ယွၤတ့လီၤပာ်. ပလဲၤဒိးသုးမုၢ်တဘိဧါဒီး တမ့ၢ်ပသူၣ်လီၤဃာ်, ပထၢထီၣ်လၢၢ်ဆီတဖျၢၣ် တမ့ၢ်ပလဲၤသူၣ်လီၤ, ပလဲၤဒၢးထံဖိတဘျုးဒီး တမ့ၢ်ပမၤပာ်ဘၣ်. တၢ်ခဲလၢာ်မ့ၢ်ထူတ့လီၤပာ် ယွၤတ့လီၤပာ်လီၤ. အဃိသတးန့ၣ်ဒီး ပသုတအိၣ်ဒီးတၢ်တဲလိာ်ဃိလိာ်, ပသုတအိၣ်ဒီးတၢ်အ့ၣ်လိာ်ဝးလိာ်လၢခီဖျိလၢ ထူအတၢ်ယွၤတၢ်တဂ့ၤနီၤ, တုၤလၢပအ့ၣ်လိာ်ဝးလိာ်သး, ပထီဒုၣ်ထီဒါလိာ်သး, ပသူၣ်ကီၣ်ထီၣ်သးဟ့လိာ်သး, ဒီးပမၤသံမၤဝီလိာ်သးန့ၣ်ဒီး မ့ၢ်တၢ်တခါလၢပမၤကမၣ်ထူ မၤကမၣ်ယွၤအဃိန့ၣ်ဒီး ပကဒိးန့ၢ်တၢ်လၢအကြၢးဒိးန့ၢ် ပဒိးန့ၢ်အီၤတသ့ဘၣ်. တမ့ၢ်ပနီၢ်ကစၢ်ဒၣ်ဝဲဟဲလိာ်န့ၢ်ဖးန့ၢ်ဘၣ်နီၤ, ပကဘၣ်အိၣ်ဒီးတၢ်အီၣ်, ပကဘၣ်မၤဒီးပကဘၣ်အိၣ်ဒီးတၢ်ဒိသူၣ်ဒိသးလိာ်သး, တၢ်သ့ပျၢ်လိာ်သး, တၢ်ကမၣ်တၢ်သ့သူၣ်ထီၣ်သကိး တၢ်ဃူတၢ်ဖိးန့ၣ် မ့ၢ်တၢ်လၢအရ့ဒိၣ်ဝဲလၢပပှၤကလုာ်ကညီဖိအဂီၢ်လီၤနီၤ. ပမ့ၢ်က့ၤကွၢ်ဆၢကတီၢ်ခဲအံၤ တၢ်တဲလိာ်ဃိလိာ်လၢထံကီၢ်တဘ့ၣ်ဘၣ်တဘ့ၣ် နကထံၣ်လီၤ. ပဒီပုၢ်ဒီဝဲၢ် အဘူးကတၢၢ်ကီၢ်တဘ့ၣ်လၢပဟဲပှဲၤဒံးကီၢ်အမဲရကၤန့ၣ် အအံၤကထီၣ်ဝဲဒၣ်ခိၣ်န့ၣ်ဒီး ကူၣ်သံကူၣ်ဝီလိာ်သး အဲၣ်ဒိးခးသံလိာ်သး အဲၣ်ဒိးတဂၤန့ၣ် တၢ်စိတၢ်ကမီၤ အဲၣ်ဒိးဒိၣ်စိလၢတၢ်စိတၢ်ကမီၤအဖီခိၣ်, တၢ်လီၢ်တၢ်လၤအဖီခိၣ်, အဃိသတးန့ၣ် တၢ်သ့ၣ်တဖၣ်န့ၣ် တမ့ၢ်တၢ်လၢအဘၣ်ထူသးတၢ်ဘၣ်ယွၤသးဘၣ်နီၤ. ပသးသမူလၢဟီၣ်ခိၣ်တဖျၢၣ်အံၤ ပအိၣ်မူဒၣ်တစိၢ်တလီၢ်ဖိ တဃၣ်သူလ့ၤတဃၣ်ကီၢ်ဝ့ၢ်ကိးဂၤဒီး အဂ့ၤကတၢၢ်လၢပကဘၣ်ဃူလိာ်ဖိးလိာ်သးဒီး အဲၣ်လိာ်ကွံလိာ်သးလီၤ. ဒီးတကတီၢ်ဃီပကဘၣ်သ့ၣ်ညါပဒုၣ်ပဒါလီၤ. ပသုတမ့ၢ်လၢ ကညီဖိကဒဲဒဲဘၣ်အ့ၣ်လိာ်ဆိးလိာ်သး ဒုးလိာ်ယၤလိာ်သး ပူထီၣ်လီထီၣ်လိာ်သးတဂ့ၤနီၤ. အဃိသတးန့ၣ်ဒီး နမ့ၢ်က့ၤကွၢ်လၢထံတဘ့ၣ်ဒီးတဘ့ၣ်ကီၢ်တဘ့ၣ် ဒ်သိး Ukraine မ့ၢ်ဂ့ၤ, အံၣ်စရ့လးမ့ၢ်ဂ့ၤ, တၢ်ဒုးတၢ်ယၤခဲအံၤ နမ့ၢ်က့ၤကွၢ်အံၤ ခီဖျိလၢတၢ်မလဲၣ်တၢ်ညါလိာ်ဟီၣ်ခိၣ်ကပံာ် ဒီးမ့ၢ်ညါလိာ်ထဲလဲၣ်ထဲလဲၣ်ဘၣ်ဆၣ်နာ်က့ဒီး တုၤမုၢ်တနံၤလၢပမ့ၢ်ဘၣ်က့ၤန့ၣ်ဒီး အကလူၤဘၢဒၣ်ပှၤလီၤ. မ့မ့ၢ်ပကလူၤဘၢအီၤန့ၣ် တမ့ၢ်တၢ်ညီဘၣ်. အဃိသတးန့ၣ်ဒီး ပကဘၣ်ပာ်သူၣ်ပာ်သးသကိးက့ၤ ဒီးဆိကမိၣ်သကိးက့ၤ မၤဘၣ်က့ၤပတၢ်ဆိကမိၣ် မၤဘၣ်က့ၤပတၢ်ထံၣ်န့ၣ် မၤဘၣ်က့ၤပတၢ်ကွၢ် မၤဘၣ်က့ၤပတၢ်ကနၣ် မၤဘၣ်က့ၤပတၢ်တဲ ဒီးကမ့ၢ်ဝဲတၢ်အရ့ဒိၣ်လၢမုၢ်မဆါတနံၤလၢနၤနၤပှၤပှၤအဂီၢ်လီၤနီၤ. ပမ့ၢ်မၤလီၤကါအံၤဒီး တမ့ၢ်တၢ်လၢအကကဲဘျုးဘၣ်ဒီး ပမ့ၢ်က့ၤကွၢ်ဆၢကတီၢ်ခဲတနံၤဒီးတနံၤန့ၣ် ဟီၣ်ခိၣ်ဖိန့ၣ်သံဆံးအါလဲၣ်လၢတၢ်ဒုးတၢ်ယၤအဖီခိၣ်, ဒီးလၢတၢ်သၣ်ဝံၤလီၤဒိအဖီခိၣ်လၢ ထံဒိၣ်နိဒိၣ်အဖီခိၣ်, ဒ်အပူၤကွံာ်ပတဲန့ၣ် ထံဒိၣ်နိဒိၣ်န့ၣ် ကလံၤသီၣ်ဂီၤဆူၣ်လၢဆူၣ်လၢမလဲၣ် ကဘၣ်လဲၤလၢတၢ်ခွဲးဖးအီၤလၢ ကဘၣ်လဲၤလၢဟီၣ်ခိၣ်ဖီလာ်နီၤ ဟီၣ်ခိၣ်ဖီခိၣ်နီၤဒီး လၢဟီၣ်ခိၣ်ဖီလာ်အီၤတၢ်ကတံာ်ကတူာ်လၢတၢ်အါမံၤ ဟီၣ်ခိၣ်ဃ့က့ၤဖဲန့ၣ် တၢ်ဃိလီၤထံနၢ်ထံကျိ တၢ်ထုးထီၣ်ရ့ၣ်နီၤ တၢ်ထုးထီၣ်လၢၢ်ထုးထီၣ်လ့ ထုးထီၣ်သ့ၣ်ပှၢ်ထုးထီၣ်ဝၣ်ပှၢ် တၢ်ခဲလၢာ်တၢ်တဘၣ်လီၢ်ဘၣ်စးလီၤန့ၣ်ဒီး ကလံၤသီၣ်ဂီၤနာ်က့ ကဘၣ်လဲၤလၢအကျိၤဘၣ်ကျဲဘၣ်န့ၣ် တဘၣ်လီၢ်ဘၣ်စးလၢၤဘၣ်အဃိန့ၣ် ဟးဂီၤဝဲလီၤ. ပဟံးတၢ်ဒိသိး နပဟံးတၢ်ဒိသိးလၢပမၤလီမ့ၣ်အူပျံၤန့ၣ်, လီမ့ၣ်အူပျံၤန့ၣ် နမၤဒီးပီနိၣ် နမၤမ့ၢ်ဘၣ်န့ၣ် နထီၣ်လီၤန့ၣ်ကဲထီၣ်တအူအီၣ်ကဲအီၤဘၣ်. နမၤကျိၤမ့ၢ်ကျဲမ့ၢ်တဘၣ်န့ၣ် အူအီၣ်ကဲအီၤလီၤ. ဒ်န့ၣ်အသိးလီၤ ထံနာ်က့ဒီး အကဘၣ်လဲၤလၢအကျိၤကျဲဒီး တၢ်ခဲလၢာ်လၢအကျိၤကျဲတဘၣ်လီၢ်ဘၣ်စးလၢၤဘျီန့ၣ်ဒီး မ့ၢ်ဒိၣ်ဒိၣ်တလၢ မ့ၢ်ဆံးတဆံးတလၢ မ့ၢ်ဃ့ထီဃ့ထီတလၢ ဘျီန့ၣ် တၢ်တဘၣ်လီၢ်ဘၣ်စးလၢကျဲန့ၣ် တၢ်ခဲလၢာ်ခဲဆ့န့ၣ် မ့ၢ်ကွၢ်ထံအီၤလီၤတံၢ်ဃံၣ်အီၤ မ့ၢ်ဘျဲၣ်ယိၤမ့ၢ်နုာ်န့ၣ် တမ့ၢ်ထူဟးမၤဟးဂီၤ ယွၤမၤဟးဂီၤ အပှၤကလုာ်ပှၤကညီအဖိမုၣ်ဖိခွါတမ့ၢ်ဘၣ်. မ့ၢ်ဒၣ်ကညီဖိကဒဲဒဲမၤဟးဂီၤလိာ်သးဒီး သူၣ်ကွံသးလီ ယွၤစုတၢ်ဘၣ်တ့ ထူတ့လီၤယွၤတ့လီၤတၢ်ဒီး အဲၣ်ဒိးဂုၤဝဲဂၤဝဲဒီး တဲလိာ်ဃိလိာ်သးဒီး မၤသံမၤဝီလိာ်က့ၤသးလီၤ. တၢ်မၤသ့ၣ်တဖၣ်န့ၣ် တမ့ၢ်တၢ်လၢအကြၢးဝဲဘၣ်ဝဲဒီး တမ့ၢ်စ့ၢ်ကီးတၢ်လၢအကမၤထီၣ်မၤထီပဝဲနၤပှၤဘၣ်နီၤ. ဒီးမ့ၢ်ဒၣ်တၢ်တခါလၢ အဒုးသံက့ၤပတၢ်အိၣ်မူအိၣ်ဂဲၤ မၤလီၤပှီၢ်က့ၤ ပနီၢ်ခိအတၢ်ဒိၣ်ထီၣ်ထီထီၣ်ကျဲလီၤ. ပတုၤဒၣ်လၢတၢ်အိၣ်ဆူၣ်အိၣ်ချ့ခဲလၢာ်လီၤ. တၢ်ဆူးတၢ်ဆါဒီးတဘၣ်လီၢ်ဘၣ်စး အမံၤသၣ်ဒီးအိၣ်ဂ့ၤအမျိုးမျိုး အဃိဒီးဝံတဘိၣ်မူတဲလီၤ မုၢ်တနံၤန့ၣ် တၢ်ဆါကဟဲဒ်လဲၣ် သရၣ်ကဘၣ်ဟဲဒ်စုနၢနီၤ. ဒီးတၢ်ကတိၤအိၣ်ဝဲတဖျၢၣ်လၢဖီၣ်ကဒါက့ၤဝဲတၢ်ကတိၤတဖျၢၣ်လၢ တၢ်ဆါဂ့ၤမးဒီးသရၣ်ဂ့ၤလီၤနီၤ. တၢ်ခဲလၢာ်ခဲဆ့မ့ၢ်ဟဲဘၣ်ဖုးလၢ ပနီၢ်ကစၢ်ဒၣ်ဝဲ စံၣ်ညီၣ်လီၤသးန့ၣ်ဒီး တၢ်လၢနနီၢ်ကစၢ်ကၢလီၤကီၢ်န့ၣ် နသရၣ်တအိၣ်လၢၤဘၣ်နီၤ. အဃိသတးန့ၣ်ဒီး ပသးဝးတဲ တၢ်လၢသဒံးန့ၣ် တၢ်လၢသဒံးန့ၣ် ဂ့ၤန့ၢ်ဒံးတၢ်အူတက့ၢ်လီၤ. အဃိသတးန့ၣ်ဒီး တၢ်လၢပမၤအၢလီၤက့ၤပနီၢ်ခိ ပမၤအၢလီၤက့ၤပနီၢ်သးန့ၣ်ဒီး မ့ၢ်ဒၣ်တၢ်တခါလၢ အၢဒိးန့ၢ်ဒံးပှၤလၢအမၤပှၤတခီလီၤနီၤ. အဃိန့ၣ်ဒီး ပကဘၣ်သ့ၣ်ညါက့ၤပတၢ်အိၣ်သး, ပကဘၣ်သ့ၣ်ညါက့ၤပတၢ်အိၣ်တၢ်ဆိး, ပကဘၣ်သ့ၣ်ညါပာ်လုၢ်ပာ်ပှ့ၤတၢ်ဘၣ်တ့, ပာ်လုၢ်ပာ်ပှ့ၤလိာ်က့ၤသးသမူ, ဒီးပကအီၣ်သကိးလၢ အီၣ်သကိးအီသကိး ဖံးသကိးမၤသကိးလၢတၢ်ဒိသူၣ်ဒိသးန့ၣ်တက့ၢ်န့ၣ် ယၤတဂၤယတၢ်ကွၢ်ယံၤခီအံၤနီၤ လၢနၣ်ရံၣ်ဝဲအံၤ မ့ၢ်ဘၣ်ဒီးဟံးန့ၢ် မ့ၢ်ကမၣ်ဒီးတဲာ်ကွံာ်နီၤ, ယတၢ်ဟံးခီအံၤနီၤ ယတၢ်ပူၤတၢ်တဲလၢ ကတီၢ်နၣ်ရံၣ်ဝဲအံၤ တၢ်အါတစှၤမ့ၢ်ထဲလီၤ. ယွၤဆိၣ်ဂ့ၤဘၣ်ပှၤဒိကနၣ်တၢ်ဖိ ပှၤကွၢ်တၢ်ဖိကိးဂၤဒဲး တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. Bye bye.